ကီၢ်ကၠီၣ်တဲၣ်ပဒိၣ်ဟ့ၣ်လီၤတၢ်မၤစၢၤဆူ ပယီၤဂာ်တဲၣ်ဝီၤကရၢတဆီ ဒ်သိးကနီၤဟ့ၣ်လီၤတၢ်မၤစၢၤတဖၣ်အဖီခိၣ်န့ၣ် မ့ၢ်ဒၣ်တၢ်ကွၢ်ကပာ်ကွံာ် ထံဖိကီၢ်ဖိအသးတၢ်တူၢ်ဘၣ်တဖၣ်လီၤအဂ့ၢ် KNU ဘိးဘၣ်ပာ်ဖျါဝဲလီၤ. ကီၢ်ပယီၤပူၤတၢ်ဒိသူၣ်ဒိသး ပှၤဟီၣ်ခိၣ်ဖိအတၢ်ဃံတၢ်စ့ၤန့ၣ် မ့ၢ်တၢ်ဃံတၢ်စ့ၤလၢ ပှၤကူပှၤကညီဒုးအိၣ်ထီၣ်ဝဲဒီး မ့ၢ်ပယီၤသုးပာ်ပနီၣ်ပညိၣ်ဝဲဒၣ် ထံဖိကီၢ်ဖိကမျၢၢ်တဖၣ် ဒ်တၢ်ခးပနီၣ်ဒီး တူၢ်ယၢ်ဝဲအဃိ အိၣ်ထီၣ်ဝဲဒၣ်န့ၣ်လီၤ. တၢ်ဒိသူၣ်ဒိသးပှၤဟီၣ်ခိၣ်ဖိတၢ်မၤစၢၤအဖီခိၣ် ပယီၤသုးဃုထံၣ်ဝဲကျဲလၢကမၤန့ၢ်ဝဲ ထံရူၢ်ကီၢ်သဲးတၢ်ဘၣ်ဘျုးဘၣ်ဖှိၣ်အဂီၢ်ထီဘိဒီး ပယီၤဂာ်တဲၣ်ဝီၤကရၢအံၤ မ့ၢ်ဒၣ်ပယီၤသုးအသုးပာ်ကီၤဂံၢ်ဘါဒီး မ့ၢ်တၢ်ကရၢကရိတခါလၢ မၤစၢၤဆီၣ်ထွဲဝဲပယီၤသုးန့ၣ်လီၤ. တၢ်ကရၢကရိတဖုလၢ မၤဘျုးသုးတဖု လၢပာ်ထံဖိကီၢ်ဖိဒ်တၢ်ခးပနီၣ်တဖၣ်ဒီး တၢ်မ့ၢ်စူးကါအီၤဒ်ခၢၣ်စးအသိး လၢတၢ်နီၤဟ့ၣ်လီၤတၢ်ဒိသူၣ်ဒိသး ပှၤဟီၣ်ခိၣ်ဖိတၢ်မၤစၢၤန့ၣ် မ့ၢ်တၢ်ကွၢ်ကပာ်ကွံာ် ထံဖိကီၢ်ဖိကမျၢၢ်တဖၣ်လၢ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒီး တၢ်သူၣ်ကၢ်သးလီၤတဖၣ်န့ၣ်လီၤ. ခီဖျိလၢသုးကီၣ်ကးခးလီၤတၢ်လၢကဘီယူၤ, ခးလီၤတၢ်လၢကျိဖးဒိၣ်တဖၣ်, နုာ်လီၤဂုာ်န့ၢ်ဆူၣ်တၢ်လၢဟံၣ်ပူၤဃီပူၤဒီး ဒွဲၣ်အူမၤဟးဂီၤကွံာ်တၢ်တဖၣ်အဃိ ပှၤလၢဘၣ်ဃ့ၢ်အိၣ်သဒၢတၢ်ဒုးတၢ်ယၤ ကီၢ်ပူၤပှၤလီၤအိၣ်ကမှံ IDP ဟဲဃ့ၢ်အိၣ်ကဒုဝဲဆူ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဖၣ်အၣ်ဟီၣ်ကဝီၤပူၤ ကီၢ်ဆၣ်တန့ဆါ, ကီၢ်ဆၣ်တၢ်ကြဲၢ်ဒီး ကီၢ်ဆၣ်ဒုးယီၣ်တဖၣ် လၢစံးဝဲပှၤနီၣ်ဂံၢ် 200,000 ဂၤအဂီၢ်န့ၣ် ဒ်ကီၢ်ကၠီၣ်တဲၣ်စီၤပၤကီၢ်ပဒိၣ်အတၢ်ရဲၣ်တၢ်ကျဲၤအသိး ဖဲ 2024 နံၣ် လါမးရှး 25 သီနံၤန့ၣ် ဆှၢလီၤဝဲခီဖျိ ကၠီၣ်တဲၣ်အဂၤတဲာ်ဝီၤတဆီ ဒီးဆူပယီၤအဂၤတဲာ်ဝီၤအအိၣ် ဖဲမဲဆီးရၤမတံ တၢ်ရ့လိာ်တိၢ်နီၣ်ဂံၢ် 2 ကီၢ်ကၠီၣ်တဲၣ်ဝ့ၢ်မဲဆီးန့ၣ်လီၤ. ဖဲ 2024 နံၣ် လါမးရှး 26 သီနံၤ တၢ်နီၤဟ့ၣ်လီၤပှၤဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤအကတီၢ် ဖဲ 12 နၣ်ရံၣ် 15 မံးနံးအဆၢကတီၢ် ပယီၤကလံၤသုးအကဘီယူၤတုၤသုးတဘ့ၣ် ဟဲပာ်ဖျါထီၣ်အဂံၢ်ဘါခီဂာ်ဝဲဒၣ် ဝ့ၢ်တၢ်ကြဲၢ်အဖီခိၣ် ထံဖိကီၢ်ဖိကမျၢၢ်တဖၣ် ဘၣ်ဃ့ၢ်ဝဲဒၣ်လၢတၢ်ပျံၤတၢ်ဖုးအပူၤအိၣ်ဝဲအဂ့ၢ် ပာ်ဖျါဝဲန့ၣ်လီၤ. တၢ်ဂ့ၢ်ဘၣ်ထွဲဒီး ကီၢ်ပယီၤတၢ်ဒိသူၣ်ဒိသး ပှၤဟီၣ်ခိၣ်ဖိတၢ်မၤစၢၤတၢ်ဃံတၢ်စ့ၤ အတၢ်တိစၢၤမၤစၢၤအကျိၤအကျဲလၢအဂ့ၤဘၣ်တဖၣ်န့ၣ် KNU ပာ်ဖျါဒီးဆၢထီၣ်တ့ၢ်လံ ဝံၤခီၣ်ထံးတၢ်ဆိကမိၣ်ဆိကမးဆူ အာဆီယံအထံအကီၢ်ဒီး ဆူကီၢ်ကၠီၣ်တဲၣ် စီၤပၤကီၢ်ပဒိၣ်အအိၣ်လံန့ၣ်လီၤ. ဖဲလၢထံကီၢ်ဒီတဘ့ၣ်ဃၣ်ဃၣ် လိၣ်ဘၣ်ဝဲဂ့ၢ်ဂီၢ်အူတၢ်ဒိသူၣ်ဒိသး ပှၤဟီၣ်ခိၣ်ဖိတၢ်တိစၢၤမၤစၢၤဒ်သိးအံၤအဆၢကတီၢ်န့ၣ် အလီၢ်အိၣ်လၢပှၤလၢဘၣ်ထွဲဘၣ်ဃးတဖၣ်အဘၢၣ်စၢၤ ကကူၣ်လိာ်ထိၣ်ဟူလိာ်သးလၢဂ့ၢ်ဝီကိးကပၤဒဲး လၢအိၣ်ဒီးတၢ်အိၣ်ဖျိအိၣ်ဖျါ, တၢ်ဟံးန့ၢ်မူဟံးန့ၢ်ဒါ, တၢ်တူၢ်မူတူၢ်ဒါဒီး တၢ်ဟ့ၣ်ခီဟ့ၣ်နီၤလိာ်သးတၢ်ကစီၣ်လၢညါမ့ၢ်ဝံၤမး ကဆိကမိၣ်သကိးတၢ်တိစၢၤမၤစၢၤအဂ့ၢ်ဆူညါန့ၣ် မ့ၢ်တၢ်သကွံာ်ကညးဆူ ထံကီၢ်လၢဟ့ၣ်တၢ်မၤစၢၤတဖၣ်အဂ့ၢ် KNU ပာ်ဖျါဝဲန့ၣ်လီၤ.